တၢ်စံးဝဲဒၣ်တဘျီ လၢပျၢၤန့ၣ် လၢဟံၣ်တဖျၢၣ်အပူၤန့ၣ် အိၣ်ဝဲဒၣ်ဒီးအဆၣ်ဖိကီၢ်ဖိ လွံၢ်ဒု. တဒုန့ၣ် အကဲဝဲဒၣ်ယုၢ်, ခံဒုတဒုန့ၣ် အကဲဝဲဒၣ်ဆီ, သၢဒုတဒုန့ၣ် အကဲဝဲဒၣ်မဲာ်တဲးလဲး, လွံၢ်ဒုတဒုန့ၣ် အကဲဝဲဒၣ်ထီၣ်နီၤ. အိၣ်ဝဲဒၣ်လၢဟံၣ်တဖျၢၣ်ပူၤန့ၣ် အိၣ်နံၣ်ယံာ်လါယံာ်ဒီး ဘၣ်တနံၤဘၣ်ဒ်န့ၣ် ဟံၣ်တဖျၢၣ်န့ၣ်ကစၢ်န့ၣ် အဟဲက့ၤကၠီးဝဲဒၣ်ဒီးတၢ်ဒိးယုၢ်တခါ, ဟဲက့ၤကၠီးဝဲဒၣ်တၢ်ဒိးယုၢ်ဝံၤဒီး ယုၢ်ဒုန့ၣ်ထံၣ်ဝဲဝံၤဒီး ယုၢ်ဒုန့ၣ်အမဲာ်လီၤမှဲ, ယုၢ်ဒုန့ၣ်ထံၣ်ဝဲတၢ်ဒိးယုၢ်ဝံၤဒီး ယုၢ်ဒုန့ၣ်အမဲာ်လီၤမှဲန့ၣ်, အမဲာ်လီၤမှဲဝံၤဒီး အလဲၤတဲအီၤ သးဘၣ်လဲၤဟံးအဝဲ ဃ့တၢ်မၤစၢၤလၢဆီအိၣ်ဝဲ တဲဝဲ. ဝံၤဒီးယုၢ်ဒုန့ၣ်လဲၤလၢဆီအိၣ်န့ၣ်, လဲၤလၢဆီအိၣ်ဒီးကိးဝဲ, ဝ့ၢ်ခွါဆီဖါ ဝံၤဒီးနတဲဆီဖါကိးဆၢဘၣ်လီၤ, တဲမ့ၢ်နမၤစၢၤယၤကသ့ဧါ တဲဝဲ, ဟံၣ်ကစၢ်ဟဲကၠီးဒီးယၤဝဲတၢ်ဒိးယုၢ်, ကဒိးယၤလီၤ, နမၤစၢၤယၤမ့ၢ်သ့လဲၤမၤစၢၤဝဲယၤဒ်မး. ဆီဒုတဲဝဲ, ကနၣ်ဃုာ်နၤမုာ်ဝဲလဲၣ် နတၢ်ဂ့ၢ်ဒီးနကစၢ်, နကစၢ်လဲၤစ့ဂ့ၤ, နကစၢ်လဲၤမၤအံၤလၢဘၣ်ဃုအီၣ်ဃးအီၣ်ဆၣ်တဂၤအံၤ, ပှၤတဃဲးလီၤ. လၢခံဝံၤဒုန့ၣ် ယုၢ်ဒုန့ၣ် အသးတမုာ်ဘၣ် ယုၢ်ဒုန့ၣ်ဟဲက့ၤ, ယုၢ်ဒုန့ၣ်ဟဲက့ၤဝံၤ ယုၢ်ဒုန့ၣ်ဆိကမိၣ်ထီၣ်, အိ, ဘၣ်လဲၤဃ့တၢ်မၤစၢၤလၢမဲာ်တဲးလဲးအိၣ်ဒံး, မ့ၢ်မဲာ်တဲးလဲးဒုလဲၤဃ့တၢ်မၤစၢၤဒု မ့ၢ်ဟဲမၤဝဲတထံၣ်ဒု မ့ၢ်ဟဲထူဝဲဒီးခီၣ်ထံၣ်ခရဲးဒု တၢ်ဒိးယုၢ်ဒုဟးဂီၤလီၤ. ဝံၤဒီးယုၢ်ဖိဒုန့ၣ် လၢခံတဝီၤဝံၤဒီး အဝဲလဲၤဒီးလၢမဲာ်တဲးလဲးအိၣ်န့ၣ်, အဝဲလဲၤလၢမဲာ်တဲးလဲးအိၣ်ဝံၤဒီး အဝဲလဲၤဃ့တၢ်မၤစၢၤလံနၤ, အဝဲတဲ, ဝ့ၢ်ခွါမဲာ်တဲးလဲး, မဲာ်တဲးလဲးကိးဆၢ, ဘၣ်လီၤ, တဲနမၤစၢၤယၤ တၢ်ကသ့ယၤ ယလိၣ်ဘၣ်နတၢ်မၤစၢၤတမံၤမး ယလၢနဂီၢ်ဒီး ညီညီဖိလီၤ. အမဲာ်တဲးလဲးတဲ မၤစၢၤနၤတချုးဘၣ်ဧါ, ယဘၣ်ဃုအီၣ်ဃးအီၣ်ယဆၣ် ယပှၤတဃဲးလၢလၢဘၣ်အံၤ, အိၣ်ကရၢၢ်ပူၤဟးတံးနီၣ်မတၤ ဟးဃုအီၣ်နီၣ်တဘၣ်ဘၣ် နတၢ်ဂ့ၢ်နကစၢ်န့ၣ် စ့ဂ့ၤ တဲဝဲ. မ့ၢ်ဘၣ် တဲဝဲ အဝဲအံၤမး တဲဝဲ, ဟံၣ်ကစၢ်တဂၤဟဲပှ့ၤဝဲဒၣ်ဒီး တၢ်ဒိးယုၢ်တခါမး နလဲၤမၤဟးဂီၤန့ၣ် သးတၢ်ဒိးယုၢ်တခါန့ၣ် ကသ့ယၤ နလဲၤမၤတထံၣ်ဒီး နလဲၤထူဒီးနခီၣ်စဲးဒီးဟးဂီၤလီၤ. လဲၤမၤစၢၤသးကသ့ယၤ မဲာ်တဲးလဲးတဲ သးကနၣ်ဃုာ်နၤတမုာ်ဘၣ် နတၢ်ဂ့ၢ်နကစၢ်န့ၣ် လဲၤမၤဂ့ၤ. လၢခံဝံၤယုၢ်ဖိဒုန့ၣ်ဟဲက့ၤ, ယုၢ်ဒုန့ၣ်သးတမုာ်ဘၣ်. လၢခံယုၢ်ဒုန့ၣ်အိၣ်ဒီးဟါလီၤဃီဝံၤဒီး ယုၢ်ဆိကမိၣ်ထီၣ်ပအီၤအိၣ်တ့ၢ်လၢထိးဖါတံၢ်တဒုလီၤ. ယုၢ်ဖိဒုန့ၣ် ဆိကမိၣ်လီၤသးဝံၤဒီး တၢ်ကလဲၤဃ့န့ၢ်လၢထိးဖါတံၢ်ဒုတၢ်မၤစၢၤဒ် ပှၤတဒုခံဒုသးလဲၤဃ့တၢ်မၤစၢၤန့ၢ်အီၤဒီး မ့ၢ်ထိးဖါတံၢ်ဒုသးလဲၤဃ့ကန့ၢ်ဧါသ့. ထိးဖါတံၢ်ဒု လဲၤလၢထိးဖါတံၢ်အိၣ်ဒ်နၤ, အဝဲလၢမုၢ်ဆ့ၣ်ထီၣ်ဝံၤ ယုၢ်ဒုန့ၣ်လဲၤလၢထိးဖါတံၢ်အိၣ်ဝံၤဒီး ထိးဖါတံၢ်ဒုမံဘှၢဘှၢ, ထိးဖါတံၢ်မံသီ ဝံၤဒီးယုၢ်ဒုန့ၣ်ကွၢ်, ယုၢ်ဒုန့ၣ်လဲၤကိးဝဲဒၣ်လံနၤ, ယုၢ်ဒုန့ၣ်ကိး, ဝ့ၢ်ခွါထိး, ဝဲ ဝဲထိးဒုန့ၣ်ဖုးဘၣ်သး ထိးဒုန့ၣ်ပၢၢ်ထီၣ်, ထိးတဲ, ဘၣ်မတၤလီၤ နဟဲကွၢ်ယၤ ယမံဒီးယဂဲၤဒီး, နဟဲကွၢ်ယၤဘၣ်မတၤလီၤ, သးလိၣ်ဘၣ်နတၢ်မၤစၢၤနၤ တဲဝဲ, တၢ်မၤစၢၤမတၤလီၤ, တဲဝဲ, ဟံၣ်ကစၢ်တဂၤအံၤမ့ၢ်ဟဲပှ့ၤဒီးတၢ်ဒိးယုၢ်ဂၤတဲ ကကယလဲၤလ့ၣ်ထီၣ်လ့ၣ်လိၤဒီး အတုအဘျီဒီးအံၤ အကဘၣ်ဒီးအဝဲတဲ အပှ့ၤလဲၤပှ့ၤတၢ်ဒိးယုၢ်ခါအံၤမ့ၢ်, ထိးကွၢ်ထီၣ်မဲာ် ထိးတဲဝဲ နတၢ်ဂ့ၢ်နကစၢ်ဒီး နဟဲတဲလၢယၤနကစၢ်စ့ဧၢ, သးကနၣ်ဃုာ်နၤတမုာ်ဘၣ်ဒီး သးအိၣ်တဖဲသးလီၢ် သးအီၣ်ဘၣ်ဝံၣ်ဝံၣ်, သးမၤဘၣ်ဝံၣ်ဝံၣ်, သးအီၣ်ဘၣ်ဘျဲဘျဲ သးမံဘၣ်ဘျဲဘျဲဧၢ, နတၢ်ဂ့ၢ်နကစၢ်န့ၣ်လဲၤစ့ဂ့ၤ ဝဲတဲစီၤယုၢ်န့ၣ်, လၢခံဒီးစီၤယုၢ်သးတမုာ်လၢၤဒီး, စီၤယုၢ်ဝဲဒၣ်န့ၣ် က့ၤဝဲဒၣ်လၢအလီၢ်အကျဲဝဲဒၣ်န့ၣ်, စီၤယုၢ်က့ၤအိၣ်ဝဲဒၣ်န့ၣ်, လၢခံဝဲဘၣ်တနံၤဝဲန့ၣ် လၢတၢ်ဒိးယုၢ်ခါန့ၣ်, တၢ်ဒိးယုၢ်ခါန့ၣ် သီၣ်ညါ ခြါလၢအၢ, တၢ်ဒိးယုၢ်သီၣ်ခြါလၢဒီး ဆီဒီး တဲမ့ၢ်တလဲၤဒီး အဝဲထီၣ်ဒုးဆိကမိၣ်ဒုး မ့ၢ်ယုၢ်ဒုးဘျးလံ, တၢ်ဒိးယုၢ်သီၣ်ညါန့ၣ်ဒုး, ပှၤလၢက့ၤဝဲဒၣ် နံၤအီၤဒုးဘၣ်ဃးဝဲလဲၣ်, နံၤအီၤဒုးအဘၣ်လၢဂုၢ်တဘိ, ဘၣ်လၢဂုၢ်တဘိန့ၣ် အစုၣ်အၢမးလၢခံအဂုၢ်တဘိန့ၣ် အဘၣ်ဒီးတၢ်ဒိးယုၢ်အီၤ အဝဲဖျ့ဖျိဝဲဒီး ဘၣ်လၢနတဲဟံၣ်ကစၢ်အမါန့ၣ်, ဟံၣ်ကစၢ်အမါန့ၣ် လဲၤဘၣ်ဝဲဒၣ်လၢ လဲၤဖၠးဘၣ်ဝဲဒၣ်လၢတၢ်ကပၤဝဲဂုၢ်ဘိန့ၣ် အဘၣ်ဝဲဒီးသးပှံၢ်တၢ်ဝဲဒီး ဟးဖျါဝ့ၤဖျါဝီၤတၢ်ဝဲဒီး ဘၣ်ဝဲဒၣ်လၢဂုၢ် ကစၢ်အဝဲဘၣ်ကဒါလၢဟံၣ်ကစၢ်အမါဝဲဒီး, ဟံၣ်ကစၢ်ဝဲဒၣ်န့ၣ် အမါဝဲဒုးလီၢ်ဃံၤဝဲန့ၣ် ဘၣ်လၢဝဲန့ၣ် ဟံၣ်ကစၢ်ဟဲက့ၤထံၣ်ဝဲဒီး ဟံၣ်ကစၢ်တီၢ်တဲ ဂုၢ်ဘိန့ၣ်ဝဲဒီး ဂုၢ်ဘိန့ၣ် အဝဲသံဝဲဒၣ်န့ၣ်, ဂုၢ်ဘိန့ၣ်သံဝဲဒီး အဝဲလဲၤကၠီၤအမါလၢတၢ်ဆါဟံၣ်, လဲၤကၠီၤအမါတုၤလၢတၢ်ဆါဟံၣ်ဝဲဒီး ပှၤမၤန့ၢ်အဝဲဆဲးန့ၢ်အမါကသံၣ်ကသီဝဲဒီး အမါက့ၤနီၣ်ထီၣ်သးတစဲး, အမါက့ၤနီၣ်ထီၣ်သးတစဲးဝဲဒီး အဝဲ အစၢ်မါ အဝဲ အိၣ်ဆူၣ်ထီၣ်တစဲးဧါ, အမါတဲသးအိၣ်ဒီး အိၣ်ဆူၣ်ထီၣ်တစဲးမုၢ်တဲ, တၢ်မ့ၢ်ဟီဒီး သးဂံၢ်သးဘါတအိၣ်ဒိၣ်ဒိၣ်ဘၣ်, သးအဲၣ်ဒိးအီၣ်သးလၢဆီချီထံအီၤဒီး အမါတဲ, အီၣ်ဝဲဒ်န့ၣ် အဝဲတဲဟံၣ်ကစၢ်န့ၣ်နီၣ်ဘၣ်ဝဲ အီၣ်သးဟံၣ်န့ၣ်အိၣ်ဒီးဆီဖါကိၢ်ကိၢ်ဘ့ၣ်မုၢ်, လၢခံဝဲဒီးဟံၣ်ကစၢ်န့ၣ် ဟဲက့ၤဝဲဒီး ဟံၣ်ကစၢ်န့ၣ် ဟဲက့ၤဝဲဒီးဟံၣ်ကစၢ်န့ၣ် ယၤဆီဖါတဘ့ၣ်န့ၣ် ချံကွၢ်ပီၤန့ၣ်, ဆီဖါတဘ့ၣ်န့ၣ်သံ, ဆီဖါတဘ့ၣ်န့ၣ်သံ အဝဲထဲးဆူၣ်ဒံးဝဲဒီးချီန့ၢ်အမါဝဲဒီးနၢမူနၢဆှီ, ချီန့ၢ်အမါနၢမူနၢဆှီ လဲၤကၠီၤန့ၢ်ဝဲဒၣ်လၢတၢ်ဆါဟံၣ်န့ၣ် ပှၤအမါအီၣ်ဃိးဝံၣ်ဝံၣ်ဘဲဘဲနၤ, အမါအီၣ်ဃိးဝံၣ်ဝံၣ်ဘဲဘဲဝဲဒ်န့ၣ်, အိၣ်န့ၢ်တသီခံသီဝဲဒီး ပှၤဟဲဃ့ ကသံၣ်ကသီလဲၤလံနၤ, ဟဲဃ့ကသံၣ်ကသီလဲၤဝဲဒီး မၤတဘၣ်ဘၣ်နၤ အဝဲဆိကမိၣ်ထီၣ်ဝဲ, ဆိကမိၣ်ထီၣ်ဝဲလၢသးဟံၣ်န့ၣ် အိၣ်ဒီးလၢမဲာ်တဲးလဲးတဒုဒံးဒီး မဲာ်တဲးလဲးဒုန့ၣ် ဟးစံၣ်ကိးလၢကရၢၢ်ပူၤ ဘဲဘဲဟဲ, မ့ၢ်နၤဒုနဘျးဒၣ်ဟီ, ဒီးဒ်န့ၣ် ဟံၣ်ကစၢ်ဟဲက့ၤဝဲ ဟံၣ်ကစၢ် လဲၤမူၤထီၣ်ဝဲဒီး ဟံၣ်ကစၢ် အဝဲမၤသံလီၤဝဲဒီး ဟံၣ်ကစၢ်လဲၤဆါဝဲညၣ်ဝဲဒီး ဟံၣ်ကစၢ်န့ၢ်စ့ဝဲဒီး ဟံၣ်ကစၢ်ဟဲက့ၤဟ့ၣ်ဒ်န့ၣ် အမါအဝဲတဲ အတၢ်ဆါဟံၣ်ပှ့ၤန့ၣ်, လဲၤဟ့ၣ်လီၤန့ၢ်အမါတၢ်ဆါဟံၣ်ပှ့ၤဝံၤဝဲဒီး အမါအိၣ်ဒီး အမါအိၣ်ဖဲတၢ်ဆါဟံၣ်န့ၣ် တစံၣ်လီၤဘၣ်တၢ်ဆါဟံၣ်ဘၣ်ဒီး အမါအိၣ်ဝဲတယံာ်တမီၢ်ဘၣ်ဒီး အမါန့ၣ်သံအီၤ ဝဲဒ်န့ၣ် ဟံၣ်ကစၢ်ဂၤန့ၣ် အသးတမုာ်ဘၣ် ဟံၣ်ကစၢ်ဟီၣ်လဲၤလိၤ ဟံၣ်ကစၢ်ပှံၢ်တၢ် မၤတၢ်ဝဲဒၣ်ဒီး ဃါဃ့ညီလၢ်ဒီး သးထီၣ်အိၣ်ဒံးဒီဒုဒံးဒီး သးထီၣ်တဒုဒီး သးက့ၤမၤသံဝဲ သးကမၤဘူၣ်မၤပှဲၤ သးမၤသံယၤဝဲဒီး သးက့ၤမၤဘူၣ်မၤပှဲၤထီၣ် ဒုးအီၣ်ဒုးအီဝဲညီမး အိၣ်ဒံးသးထီၣ်ဒုဒီး ဝဲကဲဂီၤလၢ ဝဲကဲလၢဟံၣ်ဝဲ ဝဲက့ၤမၤသံဝဲထီၣ်ဒုန့ၣ်ဝဲဒီး လၢက့ၤက့ၤမၤဘူၣ်မၤပှဲၤထီၣ်ဝဲ ဟ့ၣ်ဒုးအီၣ်ဟ့ၣ်ဒုးအီဝဲဒၣ်န့ၣ်တဲ ပှၤသဝီဖိဖဲန့ၣ်ဘၣ်န့ၣ်ဝဲဒ်န့ၣ် ပူန့ၣ်ကတၢၢ်ဝဲဒၣ်န့ၣ် ပူဖျဲၣ်န့ၣ် အဲၣ်ဒိးတဲအခီပညီန့ၣ် နသ့ၣ်ညါ, အဲၣ်ဒိးတဲအခီပညီန့ၣ် ပူဖျဲၣ်အံၤန့ၣ် အဲၣ်ဒိးတဲဒၣ်ဖဲဖဲန့ၣ်တဲ ပှၤလိၣ်ဘၣ်ပတၢ်မၤစၢၤခါန့ၣ် ပဘၣ်မၤစၢၤအီၤ တဘၣ်ဃးဒီးပှၤဘၣ်နာ်က့ ပတဲလၢတဘၣ်ဃးဒီးဝဲဒၣ် မုၢ်တနံၤဃဲန့ၣ် အဝဲခီဖျိလၢပတမၤစၢၤဘၣ်တၢ်ဘၣ်အဃိန့ၣ် အဝဲ ဟဲက့ၤလီၤဘၣ်က့ၤပှၤလၢပခိၣ်သၣ်ဃံလိာ် နကွၢ်ဝဲဒၣ်လၢဆီ မဲာ်တဲးလဲးဒီးထီၣ်သၢဒုန့ၣ် တဲတၢ်တဘၣ်ဃးဒီးယၤ နတၢ်ဂ့ၢ်ဒီးနကစၢ်ဒီး နစ့န့ၣ် လၢခံဝဲဒၣ်န့ၣ် ခီဖျိလၢတမၤစၢၤဘၣ်ဝဲယုၢ် တၢ်ဒိးယုၢ်ဘၣ်ခါန့ၣ် တၢ်က့ၤဝဲ လၢခံဝဲကစၢ်က့ၤမၤသံဂၤကိးဂၤဒဲးဝဲန့ၣ် ကတၢၢ်ဝဲဒၣ်န့ၣ် လၢခံကတၢၢ်ဝဲဒၣ် အိၣ်တ့ၢ်ဝဲဒၣ်ယုၢ်ဖိတဒုဝဲဒၣ်န့ၣ် ယုၢ်ဒုန့ၣ် အိၣ်က့ၤဝဲမုာ်မုာ်ခုၣ်ခုၣ်ဝဲဒၣ်န့ၣ် ကတၢၢ်ဝဲဒၣ်ဒီးန့ၣ်